အိၣ်ဆူၣ်အိၣ်ချ့ ခယုၢ်မုၢ်ပၢၤ ယပှၤကလုာ်ကညီဖိ ကိးဒံနီၢ်ဂၤဒဲး, အဝဲမ့ၢ်ဒၣ်တၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးယအဲၣ်ဒိးက့ၤကွၢ်က့ၤဝဲဒၣ် ပသုးခိၣ်လဲသ့ၣ်အဂီၢ်လၢအပူၤကွံာ်န့ၣ်လီၤ. ပသုးခိၣ်လဲသ့ၣ်လၢအမ့ၢ်ဝဲဒၣ် BGF သုးခိၣ်တဂၤအံၤန့ၣ် အဝဲသံတ့ၢ်ဝဲလၢအနွံတကးဘၣ်လၢအလါလံ, ဒီးအမံၤအသၣ်လၢမုၢ်မဆါတနံၤန့ၣ် တအိၣ်ဖျါလၢၤဘၣ်န့ၣ်လီၤ. လၢအအိၣ်မူဒံးအဆၢကတီၢ်န့ၣ် အဝဲမ့ၢ်ပှၤတဂၤလၢ အမံၤသီၣ်ဒိၣ်မးလၢ အဟဲကမၤအၢမၤသီက့ၤအပှၤကလုာ်န့ၣ်လီၤ. ဘၣ်ဆၣ်ဒီးလၢမုၢ်မဆါတနံၤအံၤန့ၣ် မ့ၢ်ဝဲဒၣ်ပှၤတဂၤလၢအသံတ့ၢ်လံအဃိသတး အမံၤန့ၣ် လီၤမၢ်ကွံာ်အံၤန့ၣ်လီၤ. ဘၣ်ဆၣ်ဒီး ခဲခဲန့ၣ် ပကက့ၤကွၢ်က့ၤ ပသုးခိၣ်လါသ့ၣ် အတၢ်ဂီၤဖိလၢအပူၤကွံာ်တဆံးတက့ၢ်န့ၣ်လီၤ. တၢ်ဂီၤတတၢတဘ့ၣ်လၢအမ့ၢ်ဝဲဒၣ် BGF သုးခိၣ်လၢအမ့ၢ်ဝဲဒၣ်သုးခိၣ်လဲသ့ၣ်အံၤန့ၣ် အဝဲဖဲအအိၣ်မူဒံးအဆၢကတီၢ် ဒီးအဝဲ အီၣ်သကိးအီသကိးဝဲဒၣ်မ့ၤ ဒီးအမါ ဒီးအမူအသကိးခံဂၤလၢအတၢ်လဲၤအိၣ် လဲၤဟးအိၣ်သကိးအီၤ, ဒီးဖဲန့ၣ်အဆၢကတီၢ်န့ၣ် အဝဲအီၣ်သကိးအီသကိးမ့ၤန့ၣ် အဝဲဒိပာ်ဝဲဒၣ်တၢ်ဂီၤတဘ့ၣ် ပာ်ဝဲဒ်အမ့ၢ်ဝဲဒၣ်တၢ်သ့ၣ်နီၣ်န့ၣ်လီၤ. ဒီးခဲခဲန့ၣ် သုးခိၣ်လဲသ့ၣ်န့ၣ် အဝဲသံတ့ၢ်ဝဲလံ. ဘၣ်ဆၣ်ဒီး တၢ်ဂီၤလၢအပာ်တ့ၢ်ဝဲတဘ့ၣ်န့ၣ် အိၣ်ဖျါဒ်ပှၤအိၣ်မူ ဒီးအိၣ်ဖျါဝဲဒၣ်ဒ်သိးဒီးပှၤတဂၤလၢ အမၤတၢ်လၢအပှၤကလုာ် ဒီးပှၤတဂၤလၢ အဂုာ်ကျဲးစၢးတၢ်လၢအပှၤကလုာ်န့ၣ်လီၤ. ဘၣ်ဆၣ်ဒီးတၢ်နီၢ်နီၢ်တခီန့ၣ် မ့ၢ်ဒၣ်တၢ်ဂုာ်ကျဲးစၢးလၢအနီၢ်ကစၢ်, ပမ့ၢ်ကွၢ်က့ၤလၢအဟံၣ်အဃီတခီန့ၣ် အဟံၣ်ဒိၣ်ကျိသွါ ဒီးအဟံၣ်န့ၣ်ဖျါဝဲဒၣ်လၤကပီၤကၠီန့ၣ်လီၤ. အဝဲမ့ၢ်ဝဲဒၣ်တၢ်ဂီၤတၢတၢတဘ့ၣ်လၢပသုးခိၣ်လါသ့ၣ် အီၣ်သကိးမ့ၤဒီးအမါဒီးအမူအသကိးလၢ အလဲၤဟးအိၣ်သကိးအီၤခံဂၤန့ၣ်လီၤ. ဒီးတၢ်အီၣ်တၢ်အီလၢ အဝဲပာ်လီၤဝဲဒၣ်လၢ အအိၣ်ဖျါလၢပမဲာ်ညါအံၤန့ၣ် ပထံၣ်န့ၢ်အိၣ်ဖျါဝဲဒၣ် လီၤအီၣ်လီၤအီဒိၣ်မးန့ၣ်လီၤ. ဒီးတၢ်ဂီၤခံဘ့ၣ်တဘ့ၣ်အံၤလၢပသုးခိၣ်လါသ့ၣ် ဒိပာ်ဝဲဒၣ်လၢတၢ်သ့ၣ်နီၣ် ဖဲအဝဲထံၣ်လိာ်အိၣ်သကိးလိာ်အသး လၢအမ့ၢ်ဝဲဒၣ်ပသုးခိၣ်လါသ့ၣ် လၢအမ့ၢ် BGF သုးခိၣ်လါသ့ၣ်တဂၤ, ဒီးသုးခိၣ်မီၤဆံသူၣ်, ဒီးသုးခိၣ်မီၤဆံသူၣ်အမါ, ဒီးအဂၤတဂၤန့ၣ် မ့ၢ်ဝဲဒၣ်သုးခိၣ်မီၤသိးန့ၣ်လီၤ. ဒီးတၢ်ဂီၤတဘ့ၣ်အံၤဟီန့ၣ် အိၣ်ဝဲဒၣ်လွံၢ်ဂၤလီၤ. လၢပသုးခိၣ်လါသ့ၣ်န့ၣ် အဝဲသံတ့ၢ်ဝဲလံ. မၤတၢ်လၢမတၤကလုာ်အဂီၢ်လဲၣ်, မၤတၢ်လၢပယီၤအဂီၢ်ဧါ, မၤတၢ်လၢအပှၤကလုာ်အဂီၢ်ဧါ, မၤတၢ်လၢအဟံၣ်ဖိဃီဖိအဂီၢ်ဧါန့ၣ် ပှၤအါဂၤပဲာ်ထံနီၤဖးဒီးဆိကမိၣ်ဝဲဘၣ်န့ၣ်လီၤ. ဒီးပှၤအိၣ်ဒံးဝဲဒၣ်ခံဂၤလၢအမ့ၢ်ဝဲဒၣ် သုးခိၣ်ဆံသူၣ်ဒီးသုးခိၣ်မီၤသိး, ပှၤခံဂၤန့ၣ် အိၣ်မူတ့ၢ်ဒံးဝဲဒၣ်လၢမုၢ်မဆါတနံၤလီၤ. ဒီးပှၤခံဂၤအံၤန့ၣ် အဝဲစံးလီၤအသးလၢသးမၤတၢ်လၢသးပှၤကလုာ်အဂီၢ်လီၤ. သးတအဲၣ်ဒိးလၢသးပှၤကလုာ်ထံဖိကီၢ်ဖိဘၣ်ကီဘၣ်ခဲ ဘၣ်နးဘၣ်ဖှီၣ်ဘၣ်. ဘၣ်ဆၣ်ဒီးတၢ်ကတၢၢ်ဒ်လဲၣ်ဟီန့ၣ် ပတသ့ၣ်ညါဘၣ်, ပကအိၣ်ခိးကွၢ်ဒီးအတၢ်အိၣ်မူခါဆူညါ အတၢ်လဲၤတၢ်က့ၤဒီးအတၢ်ဖံးတၢ်မၤန့ၣ်လီၤ. မ့မ့ၢ်လၢသုးခိၣ်လဲသ့ၣ်ဒီး အဝဲသံတ့ၢ်ဝဲလံ. မၤတၢ်လၢမတၤအဂီၢ်လဲၣ်န့ၣ် ပဝဲဒၣ်ကညီဖိအါဒံအါဂၤ ပဆိကမိၣ်ဘၣ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ဂီၤခံဘ့ၣ်တဘ့ၣ်လၢ ပသုးခိၣ်လဲသ့ၣ် ဒိပာ်ဝဲဒီးပာ်လီၤတ့ၢ်ဝဲဒၣ်လၢ အ Facebook အဖီခိၣ်န့ၣ်လီၤ. ဒီးတၢ်ဂီၤသၢဘ့ၣ်တဘ့ၣ်လၢပသုးခိၣ်လဲသ့ၣ်အဂီၢ်, ဒီးတၢ်ဂီၤသၢဘ့ၣ်တဘ့ၣ်န့ၣ် ပကွၢ်န့ၣ်ဖျါလီၤဂ့ၤမးလီၤ. အဝဲဒိဝဲဒၣ်တၢ်ဂီၤဒီးအမါလီၤ. အမါန့ၣ်ကၤဝဲဒၣ်ကညီအကူအသိး ဒီးစိာ်ဃာ်ဝဲဒၣ်ဒီးပှၤကညီအနီၣ်တယၢ်, ဒီးမ့မ့ၢ်လၢသုးခိၣ်လဲသ့ၣ်လၢမ့ၢ် BGF သုးခိၣ်တဂၤန့ၣ် အဖီလာ်န့ၣ် ကၤဝဲဒၣ် BGF ဆ့ကၤ, ဒီးနီၣ်တယၢ်အတစ့း ဘဲတစ့းန့ၣ် အိၣ်ဝဲဒၣ်လၢပယီၤအနီၣ်တယၢ်လီၤ. ဒီးလၢအဖီခိၣ်န့ၣ် အဝဲကျၢၢ်ဘၢဝဲဒၣ်လၢ ကညီအဆ့ကၤ ဒီးပကွၢ်န့ၣ်ဖျါလီၤသညူးသပှၢ်လီၤ. ဘၣ်ဆၣ်ဒီး မ့မ့ၢ်တၢ်ဖျါလီၤသညူးသပှၢ်ဘၣ်ဆၣ်သနာ်က့န့ၣ် လၢအသူၣ်ကံၢ်သးလဲတခီန့ၣ် မ့ၢ်လၢပသုးခိၣ်လါသ့ၣ်န့ၣ် အတၢ်အိၣ်မူအတၢ်ဖံးတၢ်မၤန့ၣ် မ့ၢ်အမၤတ့ၢ်ဝဲဒ်လဲၣ်, ဒီးပတဲအါလီၤတအိၣ်လၢၤဘၣ်, ပသ့ၣ်ညါတ့ၢ်လံ. ဒီးခံမံၤတမံၤန့ၣ် မ့ၢ်ဝဲဒၣ် ပှၤတဂၤလၢအသံတ့ၢ်လံ, သံတ့ၢ်လၢကလုာ်မတၤအဂီၢ်လဲၣ်, သံတ့ၢ်လၢဟံၣ်ဖိဃီဖိအဂီၢ်ဧါ, သံတ့ၢ်လၢအပှၤကလုာ်အဂီၢ်ဧါ, မ့တမ့ၢ်သံတ့ၢ်လၢမီၤဆံသူၣ်အဂီၢ်ဧါန့ၣ် ပဝဲဒၣ်အါဒံအါဂၤ ပကြၢးဒီးဆိကမိၣ်န့ၣ်လီၤ. မ့မ့ၢ်တခီန့ၣ် အဝဲသံတ့ၢ်လံ, သံတ့ၢ်လံဘၣ်ဆၣ်န့ၣ် တထံၣ်ထွဲက့ၤလၢအလီၢ်ခံလၢၤဘၣ်. အဟံၣ်ဖိဃီဖိအိၣ်တ့ၢ်ဒ်လဲၣ်ဒ်လဲၣ် အဟံၣ်ဖိဃီဖိမၤဒ်လဲၣ်မ့ၢ်ဒ်လဲၣ်န့ၣ် အဝဲတသ့ၣ်ညါလၢၤဘၣ်. ဘၣ်ဆၣ်ဒီးမ့ၢ်ပှၤတဂၤလၢအသံဝဲန့ၣ်လီၤ. အဝဲမ့ၢ်ဝဲဒၣ်တၢ်ဂီၤလၢ အဒိပာ်ဝဲဒၣ်တၢ်သ့ၣ်နီၣ်လၢ အမၤဝဲဒၣ် နံၣ်ထီၣ်သီလၢဘၣ်ဃးဒီး ပှၤကညီအနံၣ်ထီၣ်သီန့ၣ်လီၤ. ဒီးအမါန့ၣ်စိာ်ဃာ်ဝဲဒၣ်ဒီး ကညီနီၣ်တယၢ်န့ၣ် ဖျါလီၤအဲၣ်ဂ့ၤမးန့ၣ်လီၤ. တၢ်ဂီၤလွံၢ်ဘ့ၣ်တဘ့ၣ်လၢ ပသုးခိၣ်လဲသ့ၣ်တီၣ်ထီၣ်ပာ်ဝဲဒၣ်လၢအ Facebook အဖီခိၣ်န့ၣ် အဝဲဒိဝဲဒၣ်ဖဲတၢ်မၤဝဲဒၣ် BGF အမုၢ်နံၤ BGF အ day န့ၣ်မ့ၢ်နီၤ. ဒီးအဝဲအလီၢ်ခံန့ၣ် အိၣ်ဒီးကညီအနီၣ်တယၢ် ဒီးလၢအလီၢ်ခံ ဆူစ့ၣ်တကပၤန့ၣ် အပှၤသုးမုၢ်သံၣ်ဘိန့ၣ် ဆ့ၣ်နီၤအိၣ်ခိးတၢ် ဒီးလၢအဝဲဒိဝဲဒၣ်တၢ်ဂီၤတဘ့ၣ်အံၤအဖီခိၣ်န့ၣ် ဒိဝဲဒၣ်ဒီးအမါ ဒီးအပှၤခံဂၤန့ၣ် အိၣ်ဆ့ၣ်နီၤ ဆၢထၢၣ်လၢအဃၢၤယၤပၤယၤပၤ ခီပညီန့ၣ် ဒ်သိးအပှၤခံဂၤန့ၣ် ဂာ်အီၤန့ၣ်လီၤ. ဒီးပသုးခိၣ်လါသ့ၣ်န့ၣ် အိၣ်ဖျါဝဲဒၣ် သူၣ်ဖှံသးညီအိၣ်ဖျါဝဲဒၣ် လီၤဂာ်ဒ်ပှၤအိၣ်ဆူၣ်အိၣ်ချ့တဂၤလီၤ. ဘၣ်ဆၣ်ဒီးခဲခဲအံၤန့ၣ် သုးခိၣ်လါသ့ၣ်န့ၣ် သံဝဲဒၣ်န့ၣ်လီၤ. အဝဲမ့ၢ်ဝဲဒၣ်တၢ်ဂီၤလွံၢ်ဘ့ၣ်တဘ့ၣ်လၢ အဒိပာ်ဝဲဒၣ်တၢ်သ့ၣ်နီၣ်လံနီၤ. ဒီးတၢ်ဂီၤယဲၢ်ဘ့ၣ်တဘ့ၣ်လၢအဝဲဒိဝဲန့ၣ် ကဒိဝဲဒၣ်တၢ်လီၢ်တတီၤဃီ ဖဲအမၤဝဲဒၣ်မုၢ်နံၤအဝဲန့ၣ် တနံၤဃီန့ၣ်လီၤ. သုးခိၣ်လါသ့ၣ်န့ၣ် ကၤထီၣ်ဝဲဒၣ်ဒီးအ uniform ဒီးအဆၣ်ဧိၤဖီဧိၤလၢ အထီထီၣ်ဝဲဒၣ်လၢအဖံဘၣ်ခိၣ် ဒီးခိၣ်ဖျီၣ်လၢ ဘၣ်တၢ်ဟ့ၣ်လၤကပီၤအိၣ်ဒီးခရဲ ဒီးဖဲန့ၣ်န့ၣ် ပှၤမ့တမ့ၢ် အမူသကိးဒိတွဲတၢ်ဂီၤဒီးအီၤ ဒီးဖဲန့ၣ်န့ၣ် အိၣ်ဒီးစ့ၢ်ကီးဒီးအမါတထံၣ်ဃီန့ၣ်လီၤ. ဒီးအဝဲန့ၣ် မ့ၢ်ဘၣ်ပှၤတဂၤလၢအဖျါလီၤ အိၣ်ဆူၣ်အိၣ်ချ့ဒိၣ်မးလီၤ. လၢဂုာ်ကျဲးစၢးတၢ်လၢ ပယီၤအဂီၢ် ဒီးမ့တမ့ၢ်ဃီန့ၣ် ဂုာ်ကျဲးစၢးတၢ်လၢအဟံၣ်ဖိဃီဖိအဂီၢ်န့ၣ် ပတသ့ၣ်ညါဘၣ်. ဒီးမ့တမ့ၢ်ဃီန့ၣ် ဂုာ်ကျဲးစၢးတၢ်လၢ ကညီကလုာ်အဂီၢ် ဖဲလီၢ်ကဝီၤဖဲန့ၣ်တကဝီၤန့ၣ် ပတသ့ၣ်ညါဘၣ်န့ၣ်လီၤ. ဂုာ်ကျဲးစၢးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့မ့ၢ်ကွၢ်က့ၤလၢအတၢ်ဂီၤန့ၣ် လီၤဂာ်ဒ်ပှၤအိၣ်မူအိၣ်ကဲဒံးလီၤ. ဘၣ်ဆၣ်ဒီးအဝဲမ့ၢ်ပှၤတဂၤလၢသံတ့ၢ်ဝဲလၢ တၢ်တတီတလိၤအဖီခိၣ်လံန့ၣ်လီၤ. ဒီးတၢ်ဂီၤအဝဲအံၤတဘ့ၣ်အံၤန့ၣ် ပသုးခိၣ်လါသ့ၣ်န့ၣ် အဝဲဒိဝဲဒၣ်တၢ်ဂီၤယိယိဖိလီၤ. ဘၣ်သ့ၣ်ကဒိဝဲဒၣ်ဖဲပှၤမၤမူးမၤပှဲၤဖဲလၢပလဲၤထီၣ်လၢဖၠၣ်မ့ၢ်ဂ့ၤနီၤ ပလဲၤဘူၣ်လဲၤဘါမ့ၢ်ဂ့ၤ အဝဲဒိဝဲဒၣ်တကးဝဲဒၣ် ဆ့ကၤလၢအမ့ၢ်ဝဲဒၣ်သုးကူသုးကၤ uniform ဘၣ်. ဒီးအဝဲဒိဝဲဒၣ်တၢ်ဂီၤန့ၣ် ပာ်ဃုာ်စ့ၢ်ကီးဒီးအဖိမုၣ်တဂၤ အဖိမုၣ်န့ၣ်ကၤဝဲဒၣ်ဆ့ကၤဂီၤဂီၤ ဒီးလၢအသးနါပှၢ်လိၤန့ၣ် ဆူ စ့ၣ်တကပၤန့ၣ် အိၣ်ဝဲဒၣ်ဒီးကညီနီၣ်တယၢ်ဖျါလီၤအဲၣ်ဂ့ၤမးလီၤ. ဒီးအဖိမုၣ်န့ၣ် ပကွၢ်န့ၣ် အဒိၣ်တၢ်ဂ့ၤမးလီၤ. ဒီးအဖိမုၣ်န့ၣ် ကသ့ၣ်ညါဝဲဒၣ်စုစ့ၣ်စုထွဲန့ၣ်ဘၣ်လံ, ကဆိကမိၣ်ထီၣ်က့ၤဝဲလီၤ. သးပၢ်တဂၤအံၤန့ၣ် သံန့ၣ်သံလၢမတၤအဂီၢ်လဲၣ်. သံဝဲဒၣ်လၢယဂီၢ်ဧါ, မ့တမ့ၢ်သံဝဲဒၣ်လၢအပှၤကလုာ်အဂီၢ်ဧါ, သံဝဲဒၣ်လၢ ပယီၤအဂီၢ်န့ၣ် အဖိမုၣ်န့ၣ် ကြၢးဆိကမိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးခံမံၤတမံၤန့ၣ် အပၢ်န့ၣ်ခဲခဲအံၤတအိၣ်လၢၤဘၣ်. အဝဲဒ်တဘျီတခီၣ်ဒီးကဆိကမိၣ်ထီၣ်က့ၤလီၤ. ယပၢ်န့ၣ်မၤတၢ်လၢ မတၤကလုာ်အဂီၢ်လဲၣ်, ယပၢ်န့ၣ်မၤတၢ်လၢအပှၤကလုာ်အဂီၢ်န့ၣ် အဝဲကဆိကမိၣ်ထီၣ်က့ၤဝဲဒၣ်လီၤ. ဒီးတမ့ၢ်တၢ်သးဟ့လၢအဂီၢ်ဘၣ်, လၢအဝဲကြၢးဆိကမိၣ်စ့ၢ်ကီးလီၤ. ယပၢ်မ့ၢ်မၤတၢ်လၢအပှၤကလုာ်အဂီၢ်တီတီလိၤလိၤန့ၣ်, မ့ၢ်သံလၢအပှၤကလုာ်အဂီၢ်တီတီလိၤလိၤန့ၣ် ကဒိးန့ၢ်ဘၣ်ဝဲဒၣ်တၢ်လၤကပီၤလၢအပှၤကလုာ်န့ၣ်လီၤ. ဘၣ်ဆၣ်ဒီးယပၢ်န့ၣ်မၤတၢ်လၢ တၢ်တတီတလိၤဘၣ်အဃိသတးဒီး ယပၢ်န့ၣ်သံဝဲဒၣ်လၢတၢ်ကလီကလီန့ၣ် သံဝံၤဒီးအမံၤန့ၣ် နၢအုၣ်နၢအုၣ်တကးဘၣ်န့ၣ် အမံၤလၢအသံလၢၤဘၣ်န့ၣ် က့ၤပိာ်ထွဲဝဲဒၣ် အနီၢ်ကစၢ်အခံန့ၣ်လီၤ. ဒီးတကးဒံးဘၣ်န့ၣ် သုးခိၣ်လါသ့ၣ်အဖိမုၣ်တဂၤန့ၣ် ဒိၣ်တၢ်န့ၣ် ကွၢ်ဖျါလီၤအဲၣ်ဂ့ၤမးလီၤ. ဒီးဟ့ၣ်ထီၣ်စ့ၢ်ကီးဒီးအစု ဟ့ၣ်ထီၣ်စ့ၢ်ကီးဒီး အမဲာ်အတၢ်နံၤကမှံ ဒီးမဲာ်န့ၣ်ဖျါဝဲဒၣ် လီၤအဲၣ်ဂ့ၤမး ဖျါဝဲဒၣ်ဝါဆှံဂ့ၤမးန့ၣ်လီၤ. ဒီးခဲခဲန့ၣ် အဝဲအိၣ်မူဒံးဝဲလီၤ. မ့မ့ၢ်အပၢ်တခီန့ၣ် ပာ်လီၤတဲာ်ကွံာ်အီၤဒီးအမိၢ် ဒီးအပုၢ်ဒ့ဖိလၢအအိၣ်တ့ၢ်သ့ၣ်တဖၣ်န့ၣ်လီၤ. အဝဲမ့ၢ်တၢ်ဂီၤလၢ ပသုးခိၣ်လါသ့ၣ်ဒိပာ်ဝဲဒၣ်တၢ်သ့ၣ်နီၣ်လၢ အမၤဝဲဒၣ် တၢ်ထီၣ်ဘူၣ်ထီၣ်ဘါလၢဖၠၣ် အဝဲဒိပာ်ဝဲဒၣ်တၢ်ဂီၤလၢ သုးခိၣ်လါသ့ၣ်ဒီးအဖိမုၣ်န့ၣ်လီၤ. ဒီးပကလဲၤလၢတၢ်ဂီၤအသီတဘ့ၣ်န့ၣ်လီၤ. ဒီးတၢ်ဂီၤအသီတဘ့ၣ်န့ၣ် ပသုးခိၣ်လါသ့ၣ်ဒိဝဲဒၣ်ဆၢကတီၢ်န့ၣ် အဝဲကၤဝဲဒၣ်ဒီး BGF သုးကူသုးကၤ ဘျံးဒီးဖီကွီၢ်တဘိ ကၤဝဲဒၣ်ဒီး ဖျီၣ်ဝဲဒၣ်ဒီး ကဲအူထိၣ်လၢအခိၣ်လိၤန့ၣ် အိၣ်စ့ၢ်ကီးဒီးခရဲန့ၣ်လီၤ. ဒီးအဝဲဒိဝဲဒၣ်ဒီးအမါ ဘၣ်သ့ၣ် ပှၤကမၤဝဲဒၣ်မုၢ်ဒံးဒိၣ် မုၢ်နံၤထီလၢ BGF မၤဝဲဒၣ်မုၢ်ဒံးဒိၣ် မုၢ်ဒံးထီန့ၣ်လီၤ. ဒီးလၢအဝဲဒိဝဲဒၣ်တၢ်ဂီၤ background အလီၢ်ခံန့ၣ် ဖျါဝဲဒၣ်ဒီးကီၢ်ခိၣ်စီၤဘးအူကၠံ တကးဒံးဘၣ်န့ၣ် ကီၢ်ခိၣ်စီၤဘးအူကၠံ အဂီၢ်အိၣ်ဃုာ်စ့ၢ်ကီးဝဲဒၣ်ဒီးအတၢ်ကတိၤလွံၢ်ထံၣ်လၢအမ့ၢ်ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ, ပစုကဝဲၤန့ၣ် ကဘၣ်အိၣ်လၢပစုပူၤအိၣ်ဒီးတၢ်ကတိၤလွံၢ်ထံၣ် အဝဲဒိဖျါဝဲဒ်သိး ပာ်လုၢ်ပာ်ပှ့ၤဝဲဒၣ်ကီၢ်ခိၣ်စီၤဘးအူကၠံအတၢ်ကတိၤလွံၢ်ထံၣ် ဒီးပာ်လီၤဝဲဒၣ်လၢအ Facebook အဖီခိၣ်န့ၣ်လီၤ. ပှၤအါဂၤကထံၣ်ဘၣ်န့ၣ်လီၤ. ဘၣ်ဆၣ်ဒီး လၢတၢ်ဂီၤတဘ့ၣ်အဖီခိၣ်န့ၣ် မ့ၢ်ဒၣ်တၢ်အိၣ်ဖျါလၢခိလီၤ. တၢ်နီၢ်နီၢ်န့ၣ် အဝဲတလူၤပိာ်ထွဲမၤထွဲဝဲဒၣ် ပကီၢ်ခိၣ်စီၤဘးအူကၠံအတၢ်ကတိၤလၢအနဲၣ်လီၤပာ်လီၤဝဲဒၣ်လၢ ကညီဖိကိးဒ်နီၢ်ဂၤဒဲးန့ၣ် ကလူၤပိာ်ထွဲမၤထွဲဝဲဒၣ်အတၢ်ကတိၤလွံၢ်ထံၣ် ဒ်သိးကညီဖိန့ၣ် ကထူၣ်ဖျဲးထီၣ်လၢကုၢ်အလီၢ် ဒီးကဒိးန့ၢ်ဘၣ်က့ၤဝဲဒၣ်ထံသဘျ့ကီၢ်သဘျ့န့ၣ်လီၤ. ဘၣ်ဆၣ်ဒီးအဝဲဒိဝဲဒၣ်တၢ်ဂီၤန့ၣ် ပာ်ဝဲဒၣ်ခီပညီလၢ ပာ်လုၢ်ပာ်ပှ့ၤဝဲဒၣ်ဒိၣ်မးလၢ ဒိဝဲဒၣ်တၢ်ဂီၤတဘ့ၣ် လၢလီၢ်ခံန့ၣ်အိၣ်ဒီးကီၢ်ခိၣ်စီၤဘးအူကၠံဒီးအတၢ်ကတိၤလွံၢ်ထံၣ် မ့မ့ၢ်လၢ ပသုးခိၣ်လဲသ့ၣ် လၢဘံယဲၢ်သုးခိၣ်လဲသ့ၣ်တဂၤန့ၣ် အဝဲဒိဝဲဝံၤဒီး အဝဲ တပာ်လုၢ်ပာ်ပှ့ၤဘၣ်. မ့မ့ၢ်တခီန့ၣ် မၤတၢ်လၢ BGF တဒူၣ်တထၢအဂီၢ် ဒီးမၤတၢ်လၢ ပယီၤအဂီၢ်န့ၣ် ပသ့ၣ်ညါဒ်န့ၣ်လီၤ. တၢ်ဂီၤတဘ့ၣ်အံၤန့ၣ် ပမ့ၢ်ဆိကမိၣ်အခီပညီန့ၣ် ဖျါဝဲဒၣ်ဒ်သိး ပသုးခိၣ်လါသ့ၣ်န့ၣ် ပာ်လုၢ်ပာ်ပှ့ၤဝဲဒၣ် ကညီဖိ ပာ်လုၢ်ပာ်ပှ့ၤဝဲဒၣ် ကီၢ်ခိၣ်စီၤဘးအူကၠံအတၢ်ကတိၤ ဒီးအဝဲဒိးန့ၢ်ဝဲဒၣ်တၢ်ဂီၤတဘ့ၣ်ဒီးပာ်လီၤဝဲ ဘၣ်ဆၣ်ဒီးလၢအတၢ်မၤတခီန့ၣ် မ့ၢ်ဒၣ်တၢ်မၤန့ၢ် ပယီၤအတၢ်မၤန့ၣ်လီၤ. အဝဲမ့ၢ်တၢ်ဂီၤ အသီတဘ့ၣ်လၢ ပသုးခိၣ်လါသ့ၣ်ဒိဝဲဒၣ်အတၢ်သ့ၣ်နီၣ်လၢတချုးအသံဒံးအဆၢကတီၢ်ဘၣ်န့ၣ်လီၤ. ဒီးတၢ်ဂီၤအသီတဘ့ၣ်န့ၣ် ပကထံၣ်ဘၣ်လီၤ. အဝဲဒိဝဲန့ၣ် ပာ်ဝဲဒၣ်အခီပညီန့ၣ် လၢယနီၢ်ကစၢ်တဂၤယတၢ်ထံၣ်န့ၣ် ဖဲအဝဲလဲၤထီၣ်ဝဲဒၣ်သုးက့တၢဟီၣ်ကဝီၤအဆၢကတီၢ်န့ၣ် ဘၣ်သ့ၣ်တၢ်လီၢ်တတီၤအံၤ ပှၤကညီအတၢ်လီၢ်တတီၤန့ၣ် ပှၤကညီကသုးအလီၢ်အကျဲ ကညီကသုးအလီၢ်အကျဲန့ၣ် အဝဲလဲၤထီၣ်မၤန့ၢ်ဝဲ, လဲၤထီၣ်မၤန့ၢ်ဝဲအဃိသတးန့ၣ် ဒိဝဲဒၣ်တၢ်ဂီၤတဘ့ၣ်အံၤ ပာ်လီၤအသးလၢယမ့ၢ်ပှၤလၢအမၤနၢၤဝဲဒၣ် တၢ်လီၢ်တတီၤအံၤန့ၣ်လီၤ. တၢ်လီၢ်စဲဘူးတတီၤအံၤန့ၣ် အဝဲကွဲးလီၤဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဝံၤဘီန့ၣ် လံာ်ကျိ လၢပှၤကညီကျိာ်တကျိၤန့ၣ် အဝဲကွဲးလီၤဝဲဒၣ် သိလ့ၣ်ခဲလၢာ် ကဘၣ်ဒိးသမံသမိးသးနီၤ. အဃိသတး အဝဲဒိဝဲဒၣ်တၢ်ဂီၤတဘ့ၣ် ပာ်ဝဲဒၣ်ခီပညီဖးဒိၣ်လီၤ. သးမ့ၢ်ပှၤတဂၤလၢဟဲမၤန့ၢ်ဝဲဒၣ် ပှၤကညီ အတၢ်လီၢ်တတီၤအံၤ ဒ်သိး gate ဧါ checkpoint တၢ်လီၢ်တတီၤလံ ဒီးအဝဲဒိဝဲန့ၣ် ပာ်လီၤဝဲဒၣ်တဘျီဃီလီၤ. အဃိသတးန့ၣ် အဲၣ်ဒိးလၢအဝဲမ့ၢ်ပှၤတဂၤလၢ အမၤနၢၤဝဲဒၣ်တၢ်လီၢ်တတီၤအံၤန့ၣ်လီၤ. ပာ်ဝဲဒၣ်အတၢ်သ့ၣ်နီၣ်န့ၣ်လီၤ. ဒီးပမ့ၢ်ကွၢ်က့ၤယိယိန့ၣ် မ့ၢ်ဒၣ်တၢ်ဂီၤယိယိလီၤ. ဘၣ်ဆၣ်ဒီးပမ့ၢ်ကွၢ်က့ၤလၢ ဂၤတကပၤန့ၣ် လီၤဂာ်ဒ်သိးဒီး ဖဲအဝဲဟဲထီၣ်အဆၢကတီၢ်န့ၣ် ပာ်ဒိၣ်ပာ်ထီအသး ဒီး သးဟဲထီၣ်ဝဲဒၣ်ပှၤကညီသုးတၢ်လီၢ်တတီၤန့ၣ် သးမၤနၢၤကွံာ်အဃိသတးန့ၣ် အဝဲဟံးဝဲဒၣ်တၢ်သ့ၣ်နီၣ်တခါလၢအဝဲသးဟဲထီၣ်မၤန့ၢ်ဝဲဒၣ် ပှၤကညီသုးအ gate တတီၤအံၤဒီးအဝဲ ဒိပာ်ဝဲဒၣ်တၢ်သ့ၣ်နီၣ်ဒီး ပာ်လီၤဝဲဒၣ်တၢ်ဂီၤတဘ့ၣ် ဖဲအအိၣ်မူဒံးအဆၢကတီၢ်န့ၣ်လီၤ. ဖဲအဝဲဒိဝဲဒၣ်တၢ်ဂီၤတဘ့ၣ်အဆၢကတီၢ်န့ၣ် တသ့ၣ်ညါဝဲဒၣ်လၢ ကသံဝဲဘၣ်န့ၣ်လီၤ. ဒီးတၢ်ဂီၤတဘ့ၣ်န့ၣ် ပထံၣ်သ့ၣ်ညါလီၤ. ပှၤအါဂၤကသ့ၣ်ညါဝဲလီၤ. အဝဲကွဲးလီၤဝဲဒၣ် KNU ကညီဒီကလုာ်စၢဖှိၣ်ကရၢ သိလ့ၣ်ခဲလၢာ် ကဘၣ်ဒိးသမံသမိးသး ဒီးအဝဲခါန့ၣ်ကွဲးဝဲဒၣ်လၢ ပယီၤကျိာ်န့ၣ်လီၤ. ဒီးတၢ်ဂီၤအသီတဘ့ၣ်ကဒီး, တၢ်ဂီၤတဘ့ၣ် ပသုးခိၣ်လါသ့ၣ်ဒိဝဲဒၣ်ဖဲကါကျဲမုၢ်ခိၣ်အဆၢကတီၢ်, ဖဲအဝဲဟဲထီၣ်ဝဲဒၣ်လၢသုးက့တၢဒီးသုးက့ယဲၢ်ဆၢ အဆၢကတီၢ်ဒီး ဖဲန့ၣ်န့ၣ် ပှၤခးအီၤန့ၣ် ကဘၣ်ဒိကဘၣ်ထံးအိၣ်ဝဲ, ဒီးအဝဲတကူသိးဝဲဒၣ်သုးကူသုးကီၢ်ဘၣ်, မ့ၢ်တခီကူသိးဝဲဒၣ်ဆ့ကၤ ယိယိမုၢ်ဆ့ၣ်မုၢ်ဂီၤန့ၣ်လီၤ. ဒီးဖဲန့ၣ်န့ၣ် အပှၤန့ၣ် အိၣ်ကးအီၤသၢဂၤလွံၢ်ဂၤလၢတၢ်ဂီၤပူၤန့ၣ် ပထံၣ်ဘၣ်လီၤ. ဝံၤဒီး အဝဲန့ၣ် အခီၣ်လ့ၢ်ခိၣ်လၢစု ခီၣ်လ့ၢ်ခိၣ်လၢ အထွဲတကပၤန့ၣ် ဘၣ်ဒိဝဲဒၣ်န့ၣ် ဘိၣ်ဃာ်ဝဲဒီး plaster ဒီးလၢအစံာ်တကပၤန့ၣ် အဝဲဘိၣ်ဃာ်ဝဲဒၣ် ဘၣ်ဆၣ်ဒီးတၢ်ဂီၤတဘ့ၣ်အံၤတဖျါဘၣ်န့ၣ်လီၤ. ဖဲန့ၣ်န့ၣ် အဝဲအီၣ်သကိးဝဲဒၣ်မံၤလၢ ကါကျဲမုၢ်ခိၣ်အဆၢကတီၢ်ဒိဝဲဒၣ်တၢ်ဂီၤ လၢအဝဲလီၤဝဲဒၣ်မူဒါလၢ ဟဲထီၣ်ခးဝဲဒၣ်ပ KNLA သုးလၢအမ့ၢ်ဝဲဒၣ်သုးက့တၢဟီၣ်ကဝီၤန့ၣ်လီၤ. အဝဲဒိပာ်ဝဲဒၣ်တၢ်ဂီၤတဘ့ၣ်ဖဲတချုးလၢအသံဒံးဘၣ်အဆၢကတီၢ်န့ၣ်လီၤ. ဒီးတၢ်ဂီၤအသီတဘ့ၣ်အံၤ ဖဲမုၢ်ကိၢ်တဘ့ၣ်န့ၣ် အဝဲအီၣ်သကိးအီသကိးမ့ၢ်ဝံၤဒီး အဝဲမ့ၢ်ဒၣ်တၢ်လီၢ်တတီၤဃီလၢအဝဲလဲၤထီၣ်ဝဲဒၣ်မူဒါ လဲၤလီၤဝဲဒၣ်မူဒါလၢလဲၤထီၣ် ကလဲၤခးဝဲဒၣ်သုးက့တၢသုးလၢပကညီကီၢ်သူလ့ၤသုးမုၢ်ဒိၣ်န့ၣ်လီၤ. ဒီးအဝဲဒိဝဲဒၣ်တၢ်ဂီၤတဘ့ၣ်အံၤန့ၣ် ဖျါ ပမ့ၢ်ကွၢ် အခီပညီယိာ်န့ၣ် ဖျါဝဲဒၣ်အခီပညီဖးယိာ်ညါ, ဘၣ်ဆၣ်ဒီးပမ့ၢ်ကွၢ် ဆိကမိၣ်ဒၣ်ယိယိန့ၣ်မ့ၢ်ဒၣ်တၢ်ဂီၤဖိတဘ့ၣ်လီၤ. ဘၣ်ဆၣ်လၢအဝဲဒိဝဲဒၣ်တၢ်ဂီၤတဘ့ၣ်အိၣ်ဒီးအပှၤန့ၣ်ကါအီၤ ဒီးအဝဲန့ၣ်ကူသိးစ့ၢ်ကီးဝဲဒၣ်သုးကူသုးကၤ ဒီး ဖဲန့ၣ်န့ၣ် အဝဲအမဲာ်ညါန့ၣ် အလီၢ်ခံန့ၣ် အပာ်လီၤဝဲဒၣ်ဒီး ချံဘူးန့ၣ်ခံဖျၢၣ်ဒီးအကဲဝဲဒီး ပှၤမၤဝဲဒၣ်ဒ်သိး ဒၣ်ခဲဒ်သိးပှၤယွဲဝဲဒၣ် ချံဘူးကပိာ်ဖးအဂီၢ် ဒီးအဝဲပာ်စ့ၢ်ကီးဝဲဒၣ်ဒီးချံဘူးအပျံၤဒီးဒၣ်ခဲဒီးပလီ ဒီးဖဲန့ၣ်အဝဲဒဲလီၤဝဲဒၣ်ခံ, ဒဲလီၤဝဲဒၣ်ခံဒ်သိးအဝဲစ့ၢ်ကီးဝဲဒၣ် ချံဘူးခံဖျၢၣ်အံၤ, ချံဘူးခံဖျၢၣ်အံၤန့ၣ် သးတပျံၤဘၣ်န့ၣ်လီၤ. ကီၢ်သူလ့ၤချံဘူးန့ၣ် သးတပျံၤဘၣ်, ဒဲလီၤဝဲဒၣ်ခံပာ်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  လၢပှၤဒိတၢ်ဂီၤတဘ့ၣ် ပကွၢ်န့ၣ် ဒီးအပှၤလၢအိၣ်ခိးသ့ၣ်တဖၣ်န့ၣ် နံၤဘၣ်ဖးလဲအီၤန့ၣ်လီၤ. ဒီးအဝဲဒိတၢ်ဂီၤတဘ့ၣ်ထံၣ်ဒိၣ်လီၤအသးလၢ သးမ့ၢ်ဝဲဒၣ်သုးခိၣ်တဂၤ, ဒီးတထံၣ်ဝဲဒၣ်လၢမုၢ်တနံၤန့ၣ် သးကဘၣ်သံန့ၣ် အဝဲတဆိကမိၣ်ဘၣ်. မ့မ့ၢ်တခီန့ၣ် ဆိကမိၣ်ဝဲဒၣ်လၢသးဟဲထီၣ်ဝဲဒၣ်သုးက့တၢတၢ်လီၢ်, ဒီး သးထီၣ်ခးဝဲဒၣ်ပကညီကီၢ်သူလ့ၤသုးမုၢ်ဒိၣ်အဝဲန့ၣ် သးတပျံၤဘၣ်. အဝဲဒဲလီၤဝဲဒၣ်ခံပာ်ပာ်, ကီၢ်သူလ့ၤသုးမ့ၢ်ခးသးဒ်လဲၣ်ဒ်လဲၣ် မ့ၢ်ယွဲသးလၢပူၤန့ၣ် သးတပျံၤဘၣ်. ဒဲလီၤပျးဒီးအခံပာ်ပာ်ပာ် ပူသဖၣ်န့ၣ် သးတပျံၤဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤန့ၣ် လၢအဝဲဒဲလီၤဝဲဒၣ်အခံဒီး တၢ်လၢဘူးန့ၣ်အိၣ်ဒီးထးဝံထးနါက့ၤ, ဒီးချံဘူးန့ၣ် ပှၤတဲအီၤလၢထးန့ၣ် ထးဝံထးနါန့ၣ် ဖဲန့ၣ်န့ၣ် ချံဘူးအဝဲန့ၣ် ကကွၢ်အီၤတဘျီဃီလီၤ. ကဆိကမိၣ်ဝဲ နၤတဂၤအံၤ နမ့ၢ်ဒဲလီၤနခံထဲလဲၣ်ဘၣ်ဆၣ်သနာ်က့န့ၣ် မုၢ်တနံၤန့ၣ် နကဘၣ်ဒီးတၢ်ဝဲလီၤ. မုၢ်တနံၤန့ၣ် နကဘၣ်သံဝဲဒၣ်န့ၣ်လီၤ. အဝဲဖဲန့ၣ်န့ၣ် အဒဲလီၤခံန့ၣ် တဆိကမိၣ်ဝဲဒၣ်လၢအသံဘၣ်န့ၣ်လီၤ. ဒီးတၢ်ဂီၤအကတၢၢ်အဝဲတဘ့ၣ်န့ၣ် မ့ၢ်ဝဲဒၣ် တၢ်အိၣ်မူလၢခံကတၢၢ်လၢအဂီၢ်လၢ ပှၤဒိဝဲဒီးပှၤပာ်လီၤက့ၤဝဲဒၣ်န့ၣ်လီၤ. ဖဲအဝဲလၢအပူၤကွံာ်တဘ့ၣ် ဒိဝဲန့ၣ် ဒဲလီၤခံဖးဖးဒ်သိး ပာ်ဝဲဒၣ်အလီၢ်ခံန့ၣ်အိၣ်ဒီးချံဘူးခံဘ့ၣ် လၢသးတပျံၤဝဲဒၣ်ချံဘူးဘၣ်. ဘၣ်ဆၣ်ဒီးလၢချံဘူးခံဘ့ၣ်အတၢ်က့ၤသိၣ်ဃီၣ်က့ၤအီၤအဃိသတးဒီး အဝဲသံဝဲဒၣ်န့ၣ်လီၤ. သံဝဲလၢကျဲဒ်လဲၣ်န့ၣ် ပှၤအါဂၤတဲအမံၤလီၤ. တနီၤတဲဒၣ်လၢမီၤဆံသူၣ်ကူၣ်သံက့ၤအီၤ, တနီၤန့ၣ်သံဝဲဒၣ်လၢပယီၤဘုၣ်သံ, ဒီးတနီၤန့ၣ်သံဝဲဒၣ်လၢ ကတဲဝဲဒၣ်လၢ ကလံၤဖၠးအီၤကန့ၣ်လၢတၢ်သးထီၣ်သးလီၤ ခီဖျိလၢကသးဝဲတဘၣ်လီၢ်ဘၣ်ဆၣ်အဃိဒီး သံဝဲဒၣ်အိၣ်စ့ၢ်ကီးဝဲ. နာ်က့န့ၣ် တၢ်နီၢ်နီၢ်န့ၣ် ခီဖျိလၢအဝဲသ့စးဖီဒီးအပှၤကလုာ် ဒိတၢ်ဂီၤတဘ့ၣ်န့ၣ် ဒဲလီၤဒီးအခံ, ချံဘူးအသ့စးဖီဒီးအချံဘူးအဃိသတးန့ၣ် သံဝဲဒၣ်လၢကျဲဒ်လဲၣ်ဒ်လဲၣ်န့ၣ် မ့ၢ်ဒၣ်တၢ်တခါလၢ အမၤတရီတပါက့ၤအပှၤကလုာ်ဒီး မၤတရီတပါဝဲဒၣ်အတၢ်စုကဝဲၤအဃိသတးဒီး အဝဲသံဝဲဒၣ်န့ၣ်လီၤ. ဒီးဖဲတၢ်ဂီၤတဘ့ၣ်န့ၣ် ပှၤလဲၤ ကုၢ်အီၤဆၢကတီၢ်န့ၣ် သရၣ်သမါလဲၤအါဂၤ, ဒီးသရၣ်သမါလၢသီၣ်ဖိသီခါန့ၣ် လဲၤဝဲဒၣ်အါဂၤ, ဒီးလၢန့ၣ်အမဲာ်ညါန့ၣ် ပထံၣ်ဘၣ်စ့ၢ်ကီးဒီး သုးမုၢ်သံၣ်ဘိသ့ၣ်တဖၣ်န့ၣ် အိၣ်ဝဲဒၣ်ဝးတရံးဒီး သုးခိၣ်သုးနၢ်ဟ့ၣ်ထီၣ်ဝဲဒၣ်တၢ်ယူးယီၣ်လၢ ပသုးခိၣ်လါသ့ၣ်တဂၤအံၤအိၣ်လၢအဟ့ၣ်လီၤသးလၢ အပှၤကလုာ်အဂီၢ်, လၢအဝဲဒၣ်သိးအထၢဒုး ကတဲဟ့ၣ်လီၤသးလၢအပှၤကလုာ်အဂီၢ်လီၤ. ဘၣ်ဆၣ်လၢကညီဖိအါဂၤအကျါန့ၣ် တမ့ၢ်တၢ်လၢအမၤတၢ်လၢအပှၤကလုာ်, မ့ၢ်တခီန့ၣ် မၤတၢ်လၢပယီၤအဂီၢ်ဒီးသံဝဲဒၣ်န့ၣ်လီၤ. ဒီးတုၤမ့ၢ်ပသုးခိၣ်လါသ့ၣ်တဂၤန့ၣ် သံဝဲဒီးကဲထီၣ်ဝဲဒၣ်ဖးဆါလီၤ. တၢ်ဘျုးတၢ်ဖှိၣ်တအိၣ်တၢ်နီတမံၤဘၣ်. ဒီးတၢ်ဂီၤတၢ်ဖီၣ်လၢအဝဲဒိတ့ၢ်ဝဲလၢအပူၤကွံာ်သ့ၣ်တဖၣ်န့ၣ် ကပာ်ဝဲဒၣ်တၢ်သ့ၣ်ညါလၢအဟံၣ်အဃီ, ဒီးမ့ၢ်ပာ်ဝဲဘၣ်ဆၣ်သနာ်က့န့ၣ် ပှၤအါဂၤမ့ၢ်လဲၤဒီးကထံၣ်လီၤ. ပှၤတဂၤအံၤန့ၣ် တသံဝဲဒၣ်လၢအပှၤကလုာ်အဂီၢ်ဘၣ်, သံဝဲဒၣ်လၢပယီၤအဂီၢ်, မၤတၢ်လၢပယီၤအဂီၢ်, မၤတၢ်လၢအဟံၣ်ဖိဃီဖိအဂီၢ်, မၤတၢ်လၢပှၤတဒူၣ်တထၢအဂီၢ်န့ၣ် ပှၤအါဂၤတပာ်လုၢ်ပာ်ပှ့ၤဒီး တယီၣ်ပာ်ကဲအီၤဘၣ်န့ၣ်လီၤ. ဒီးအဝဲမ့ၢ်တၢ်တခါလၢယဟဲကွၢ်က့ၤဝဲဒၣ်ပသုးခိၣ်လါသ့ၣ်အတၢ်အိၣ်မူလၢအအိၣ်မူဝံၤအဆၢကတီၢ်ဒီးမၤတ့ၢ်ဝဲ အမ့ၢ်ဂုာ်ကျဲးစၢးမၤတၢ်လၢအပှၤကလုာ်အဂီၢ်တုၤလီၤတီၤလီၤ, ဒ်သိးဒီးအဝဲဂုာ်ကျဲးစၢးဝဲဒၣ်လၢပယီၤအဂီၢ်ဒ်အံၤန့ၣ် အပှၤကလုာ်အါဂၤ ကစံးထီၣ်ပတြၢၤအီၤ, အပှၤကလုာ်အါဂၤကပာ်ဒိၣ်မၤလၤကပီၤအီၤ ကိးဆၢကတီၢ်န့ၣ်လီၤ. ဘၣ်ဆၣ်ဒီးခီဖျိလၢအဝဲ မၤတၢ်ဝဲန့ၣ် မ့ၢ်တၢ်လၢအထီဒါက့ၤအပှၤကလုာ်အဂီၢ်ဒီး ဖဲအအိၣ်မူဒံးအဆၢကတီၢ်န့ၣ် အမံၤပိာ်သၣ်တဲဒိၣ်မးလၢဟဲကထီၣ်က့ၤအပှၤကလုာ်, မၤအၢမၤသီက့ၤအပှၤကလုာ်, ဒီးတုၤမ့ၢ်အဝဲဒၣ်သံတဘျီဃီန့ၣ် အမံၤန့ၣ် လီၤဘှံးဝဲဒ်သိးဒီး ဖီဖိလၢအဘၣ်ဒီးမုၢ်အတၢ်ကိၣ်ဒီးလီၤဘှံးကွံာ်ဝဲဒီး ပှၤအါဒံအါဂၤတနၢ်ဟူနၢ်ပှ့ၤလၢ အကစီၣ်နီတမံၤလၢၤဘၣ်န့ၣ်လီၤ. ဒီးတၢ်လၢခံကတၢၢ်န့ၣ် ယအဲၣ်ဒိးတဲလီၤ BGF လၢအအိၣ်မူဒံးသ့ၣ်တဖၣ်န့ၣ် ပကကွၢ်ဝဲဒၣ်တၢ်ဝးဝး, ပကမၤတၢ်လၢပပှၤကလုာ်အဂီၢ်, ပကဆှၢတၢ်လၢပပှၤကလုာ်အဂီၢ်, ဒ်သိးဒီး မုၢ်တနံၤန့ၣ် ပကဘၣ်သံလီၤ. ပဟဲအိၣ်မူတဘျီဒီး ပကဘၣ်သံဝဲဒၣ်တဘျီန့ၣ်လီၤ. ပကသံဒီးပကသံလၢပပှၤကလုာ်အဂီၢ်န့ၣ်တက့ၢ်. အဃိသတးန့ၣ် ယအဲၣ်ဒိးတဲက့ၤလၢခံကတၢၢ်လီၤ. BGF လၢအအိၣ်မူဒံးသ့ၣ်တဖၣ်န့ၣ် ပကကွၢ်တၢ်ခဲလၢာ်ခဲဆ့ဒီး ပကမၤကဲဘျုးတၢ်လၢပပှၤကလုာ်အဂီၢ်န့ၣ်တက့ၢ်. ဒီးတၢ်လၢယဟဲတဲခဲအံၤန့ၣ် ယစံးဘျုးက့ၤယမိၢ်ယပၢ်လၢအဒိကနၣ်ဝဲဒၣ်ယတၢ်တဲအဝဲအံၤန့ၣ် မ်တၢ်တံၤတၢ်တီအကစၢ် ကစၢ်ယွၤကဆိၣ်ဂ့ၤဘၣ်ယပှၤကလုာ်ကညီဖိကိးဒ်နီၢ်ဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.